ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢာ်သးဒိၣ်အါန့ၣ်လီၤ. ဒီးတကတီၢ်အံၤ တနံၤအံၤ အဲၣ်ဒိးဒုးနၢ်ဟူကဒီးသုတၢ်ကစီၣ်အသီတခါ ဒီးတၢ်ကစီၣ်ခိၣ်တီန့ၣ် တဲဝဲဒၣ် တၢ်ဒုးကဲထီၣ်လၢ KNU သုးက့တၢ ဒီးပယီၤသုးအဘၢၣ်စၢၤဖဲ မီလ့ကျဲဖးဒိၣ် ပယီၤသံဝဲဒၣ်ဃုဂၤ, အဝဲဘၣ်ဃးဒီးလၢမီသၣ်တၢနီၤ, ပသ့ၣ်ညါလီၤ တၢ်လၢမီသၣ်တၢန့ၣ် တယာ်ဘၣ်လီၤနီၤ, အဝဲအီၤဒုးဒီး ဘၣ်မနုၤလဲၣ်တၢ်ဝဲန့ၣ်လီၤ ခီဖျိလၢပယီၤသ့ၣ်တဖၣ်န့ၣ် တၢ်ပာ်လုၢ်ပာ်ပှ့ၤ တၢ်ပာ်လုၢ်ပာ်ကဲတအိၣ်ဘၣ်အဃိန့ၣ် အဝဲန့ၣ်တၢ်သံတၢ်ပှၢ်တုၤအိၣ်ဝဲသ့ၣ်န့ၣ်လီၤ. ဒီးတၢ်ကစီၣ်န့ၣ် ဟံးန့ၢ်ဝဲဒၣ်လၢ KIC News နီၤ, KIC အတၢ်ကစီၣ် အဝဲပာ်လီၤဝဲဒၣ်တနံၤညါအံၤ ဖဲလၢ 31 သီ ဒီးတၢ်ကစီၣ်န့ၣ် ပကတဲပၠးသု ဘၣ်ဃးဒီးလၢသုးက့တၢ ဒီးပယီၤတၢ်ဒုးကဲထီၣ် ပယီၤသံဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤ ဖဲလၢ တနံၤညါအံၤ လါမးရှး 31 သီ ဂီၤခီဆၢကတီၢ်နီၤ, တၢ်လီၢ်တၢ်ကျဲန့ၣ်ဖဲလၢ မိၢ်ကီၢ်စဲၣ်နီၤ, ကၠဲထိကီၢ်ဆၣ် မီလ့ကျဲဖးဒ့ အဝဲန့ၣ်ဒီးတၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ လၢမ့ၢ်ဝဲဒၣ် KNLA သုးက့တၢနီၤ အဝဲသုးပာ်ဖှိၣ်ထီၣ်သး အဝဲဘၣ်သုးတဘျုးဖုမးနီၤ အဝဲပာ်ဖှိၣ်ထီၣ်သးဘၣ်ဃးဒီးလၢ PDF မ့ၢ်ဂ့ၤနီၤ အဝဲ ဒီးပယီၤသုးတဖၣ်ဘၢၣ်စၢၤနီၤ ဖဲန့ၣ်ပယီၤသုးတကပၤနီၤ လၢတၢ်ဒုးကဲထီၣ်တဘျီညါန့ၣ်နီၤ လၢပယီၤသုးတကပၤန့ၣ်ဒီး တၢ်သံတၢ်ပှၢ်န့ၣ်အိၣ်ဝဲဒၣ်ဃုဂၤနီၤ အဝဲဘၣ်ဃးဒီးလၢ အဝဲသ့ၣ်တဲပၠးဝဲဒၣ် လၢ KIC တၢ်ကစီၣ်န့ၣ်လီၤ. ဒီးဖဲတနံၤဂီၤခီ 5 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ်နီၤ ပယီၤသုးလၢအအိၣ်ဆီလီၤသးဖဲလၢ ဖဲမီလ့ကျဲဖးဒ့အံၤနီၤ ဒီးကညီဒီကလုာ်စၢဖှိၣ်ကရၢနီၤ အဝဲပှၤကညီသုးမုၢ်ဒိၣ်သ့ၣ်တဖၣ်နီၤ လၢတၢ်အဝဲသ့ၣ်ခံဖုလၢဘၢၣ်စၢၤတၢ်ဒုးကဲထီၣ်န့ၣ်နီၤ ပယီၤသုးတကပၤ အဝဲသ့ၣ်သံဝဲဒၣ်ဃုဂၤ ဘၣ်ဒိဝဲဒၣ်ခံဂၤနီၤ အဝဲအံၤ လၢကညီဒီကလုာ်စၢဖှိၣ် သုးပာ်ဖှိၣ်တကပၤ အဝဲန့ၣ်ဒီး တၢ်ဘၣ်တၢ်သံတၢ်ပှၢ်အိၣ်စ့ၢ်ကီးဝဲဒၣ်နီၤ အဝဲဘၣ်ဟ့ၣ်လီၤကွံာ်အသးသမူတဂၤနီၤ လၢပပှၤကလုာ်တကပၤနီၤ ဒီးသုးပာ်ဖှိၣ်နီၤ အဝဲ မ့ၢ်မတၤတဂၤမတၤတဂၤသ့ၣ်ညါဘၣ်နီၤ အဝဲခီဖျိလၢတဘျုး အဝဲသုးပာ်ဖှိၣ်အသးအဃိန့ၣ်နီၤ အဝဲတၢ်သံတၢ်ပှၢ်အိၣ်စ့ၢ်ကီးတဂၤနီၤ အဝဲဘၣ်ဃးဒီးလၢဒူသထူၣ် ကီၢ်ရ့ၣ်ပှၤဘၣ်မူဘၣ်ဒါနီၤ အဝဲတဲပၠးဝဲဒၣ်ဘၣ်ဃးဒီးလၢ KIC တၢ်ကစီၣ်န့ၣ်လီၤ. ဒီးအဝဲတဲဝဲဒၣ်ဒ်အံၤနီၤ ဖဲလၢတဂီၤညါအံၤနီၤ အဝဲဖဲလၢဂီၤခီ 5 နၣ်ရံၣ်ဃၣ်ဃၣ်န့ၣ်နီၤ ပယီၤသုး ဒီးသုးပာ်ဖှိၣ်ကရူၢ်နီၤ အဝဲသ့ၣ်တဖၣ်တၢ်ဒုးကဲထီၣ်သးဘၢၣ်စၢၤ အဝဲသ့ၣ်တကပၤန့ၣ်ဒီးတၢ်သံတၢ်ပှၢ်အိၣ် ဒီးတၢ်သံတၢ်ပှၢ်အိၣ်ဝဲဒၣ်ဃုဂၤ တၢ်ဘၣ်ဒိဝဲထံးအိၣ်ဝဲဒၣ်ခံဂၤနီၤ မ့မ့ၢ်လၢ KNU တကပၤနီၤ အဝဲ တၢ်သံတၢ်ပှၢ်အိၣ်စ့ၢ်ကီးဒၣ်တဂၤနီၤ အဝဲဘၣ်ဃးဒီးလၢ KNU ဒူသထူၣ်ကီၢ်ရ့ၣ်ပှၤဘၣ်မူဘၣ်ဒါစ့ၢ်ကီးဝဲဒၣ်နီၤ ဒီးတၢ်ဒုးကဲထီၣ်န့ၣ်ဒီး ကတံာ်တာ်ဝဲဒၣ်မံးနံး 40 ဃၣ်ဃၣ်နီၤ လၢတၢ်ဒုးကဲထီၣ်တဘျီညါန့ၣ်နီၤ ဒီးခီဖျိလၢပယီၤသုးတဖၣ်အဝဲန့ၣ်ဒီး တၢ်ဒုးကဲထီၣ်ဝံၤနီၤ အဝဲသ့ၣ်နီၤ အခးလီၤဝဲဒၣ်ကျိဖးဒိၣ်နါစုနါကၠိနီၤ အဃိန့ၣ်ဒီး ဘၣ်ဒိစ့ၢ်ကီးဝဲဒၣ်လီၢ်ကဝီၤဖိနီၤ ပှၤဒူဖိသဝီဖိခံဂၤနီၤ ဒီးပယီၤသုးတဖၣ်န့ၣ်ဒီး အဝဲခးပိၢ်ထီၣ်ကျိနီၤ အဝဲဟးသမံသမိး သမံသမိးဒၣ်လၢမီလ့သဝီပူၤနီၤ အဝဲပသ့ၣ်ညါလီၤနီၤ အဝဲန့ၣ်ဒီး ခီဖျိလၢအဝဲသ့ၣ်တၢ်သံတၢ်ပှၢ်အိၣ်ထီၣ်အဃိန့ၣ်ဒီး တၢ်သူၣ်တမံသးတမုာ်အိၣ်ထီၣ် အဝဲဟးသမံသမိးဃုဒ့ဃုကမၣ်တၢ်နီၤ လၢသဝီဖိဖီခိၣ်နီၤ အဝဲန့ၣ်ဒီး လီၤမၢသးခးပိၢ်ထီၣ်ကျိသ့ၣ်တဖၣ်နီၤ အဝဲန့ၣ်ဒီး ပသ့ၣ်ညါပျီပျီဆှဲဆှဲဖိလၢပယီၤသ့ၣ်တဖၣ်န့ၣ်ဒီး မၤနါစုနါကၠိတၢ်နီၤ အဝဲသ့ၣ်ဒီးတၢ်ဒိသူၣ်ဒိသးတအိၣ်ဘၣ်နီၤ ပှံၤထီၣ်လၢသုးမၤဒၢၣ်လၢသဝီဖိနီၤ အဝဲအီၤဒုးတမ့ၢ်တၢ်လၢအဘၣ်ဘျိးဘၣ်ဒါဘၣ်နီၤ ဒီးဖဲတဲစ့ၢ်ကီးဒၣ်နီၤ ဖဲလၢအပူၤကွံာ်လါမးရှး 27 သီနံၤစ့ၢ်ကီးနီၤ လၢသထုံ ဘံလ့ကျဲမုၢ် လၢဆၢယီၤဖၠးသဝီတကပၤန့ၣ်နီၤ ခီဖျိလၢပယီၤသုးတဖၣ်အဝဲသ့ၣ်နီၤ ခးလီၤဝဲဒၣ်ကျိနါစုနါ ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်နီၤ လၢကမျၢၢ်အအိၣ်တၢ်ဆိးအလီၢ်နီၤ လၢကျိဖးဒိၣ်လီၤဝဲဒၣ်အါအဃိန့ၣ်နီၤ ဘၣ်ဒိဝဲဒၣ်ဖိသၣ်ဖိ နီၤ ဖိသၣ်ဖိန့ၣ်ဒီး ဘၣ်ဝဲဒၣ်ခံဂၤနီၤ ဝဲ 6 နံၣ်တဂၤဒီး 9 နံၣ်တဂၤနီၤ အဝဲန့ၣ်ဒီး ဘၣ်သံဝဲဒၣ်ကလီကလီလၢအဘျုးတဖှိၣ်လၢပယီၤဟးခးလီၤနါစုနါကၠိကျိဖးဒိၣ်န့ၣ်လီၤ. အဝဲအီၤဒုး ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်တဘျီလၢ်လၢ်ဖဲလၢ KNU KNLA သုးမုၢ်ဒိၣ်သ့ၣ်တဖၣ်ခးမ့ၢ်ဝံၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်မ့ၢ်အိၣ်ထီၣ်န့ၣ်ဒီး အဝဲသ့ၣ်မ့ၢ်တၢ်တခါလၢအမၤညီနုၢ်ဝဲနီၤ လၢဟးခးလီၤနၢ်ကၠိကျိဖးဒိၣ်နီၤ လၢအမၤပျံၤတပျီၤတၢ် လီၤက့ၤမၤဝဲဒၣ်လၢပှၤတဝီဖိန့ၣ်လီၤနီၤ. အဝဲန့ၣ်မ့ၢ်စ့ၢ်ကီးပယီၤ လၢအဝဲသ့ၣ်အလုၢ်လၢ်ဘၣ်အၢသံ လၢအမၤညီနုၢ်ဝဲသ့ၣ်တဖၣ်န့ၣ်လီၤနီၤ. ဒီးတဲစ့ၢ်ကီးတၢ်နီၤ လၢဝ့ၢ်တကူၣ်မီလမံအကျဲ ကဲထိနီၤ လၢသုးစံးဘံလ့ လၢမီပလ့ၤသဝီကျဲမုၢ်သ့ၣ်တဖၣ်နီၤ အဝဲတၢ်ဒုးကဲထီၣ်စ့ၢ်ကီးလၢပယီၤ ဒီးတၢ်ပၢၢ်ဆၢသုးပာ်ဖှိၣ်ထီၣ်သးအဘၢၣ်စၢၤနီၤ တၢ်လီၢ်အိၣ်စ့ၢ်ကီး တၢ်ဒုးကဲထီၣ်စ့ၢ်ကီးတၢ်တဘျုးတီၤန့ၣ်လီၤ. အဝဲအံၤ ဘၣ်မနုၤလဲၣ်နီၤ သုးက့တၢထုးထီၣ်ဝဲဒၣ်လံာ်လဲၢ်နီၤ လၢပယီၤသ့ၣ်တဖၣ်စ့ၢ်ကီး ကဘၣ်က့ၤအိၣ်ဝဲဒၣ်လၢအလီၢ်ကျဲနီၤ အဝဲသ့ၣ်န့ၣ်ဒီး တၢ်ဒိကနူၤဒိကနၣ်တအိၣ်ဘၣ်နီၤ အဝဲသ့ၣ်န့ၣ်ဒီး တကးဘၣ်မဲာ်ညါန့ၣ်ဒီး ဃုထီဒုၣ်ထီဒါတၢ်နီၤ အဃိန့ၣ် အဝဲသ့ၣ်တၢ်ဒုးတၢ်ယၤဘၣ်အိၣ်ထီၣ်နီၤ တမ့ၢ်လၢပပှၤကလုာ်တၢ်ကမၣ်ဘၣ်နီၤ တမ့ၢ်လၢပလဲၤလၢအတၢ်လီၢ်တၢ်ကျဲဒီး ပသုးမုၢ်သံၣ်ဘိသ့ၣ်တဖၣ်န့ၣ် ခးဝဲသ့ၣ်မ့ၢ်ဘၣ်နီၤ ခီဖျိလၢအဝဲသ့ၣ်န့ၣ် အိၣ်လၢ ဟဲလၢပတၢ်လီၢ်တၢ်ကျဲနီၤ ဒီးဒိၣ်စိဒိၣ်ကမီၤ ဒီးမၤတၢ်ဖဲနီၢ်ကစၢ်တၢ်ဘၣ်သးအဃိန့ၣ်နီၤ အဝဲတၢ်ဒုးဘၣ်ကဲထီၣ်နီၤ အဃိန့ၣ်အီၤဒုးဒီး ပကသ့ၣ်နီၣ်ဘၣ်ပသုးမုၢ်သံၣ်ဘိသ့ၣ်တဖၣ်လၢတၢ်ထုကဖၣ်တဂၤလၢပလီၢ်ကျဲ ပသနၢၣ်ဒၣ်ဝဲတၢ်စူၢ်တၢ်နာ်နီၤ အဝဲဒ်သိးဒီးကပူၤဖျဲးဒီး တၢ်ကီတၢ်ခဲနီၤ အဝဲသ့ၣ်တဖၣ်န့ၣ်ဒီး လၢထံကီၢ်ဒီးပှၤကလုာ် လၢအပှၤကလုာ်ကအိၣ်တၢ်မုာ်တၢ်ခုၣ်အဂီၢ်န့ၣ် အဝဲသ့ၣ်ကျဲးစၢးလၢအဂ့ၤကတၢၢ်လီၤနီၤ. အဃိန့ၣ်အီၤဒုးဒီး ပဘၣ်စံးဘျုးစံးဖှိၣ် စံးထီၣ်ပတြၢၤက့ၤအဝဲသ့ၣ် လၢတၢ်အဲၣ်တၢ်ဟ့ၣ်လိာ်သးနီၤ တၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်လီၤနီၤ. ဒီးယအဲၣ်ဒိးဒုးကနၣ်စ့ၢ်ကီးသုဘၣ်ဃးဒီးတၢ်ကစီၣ်နီၤ လၢဟံးန့ၢ်ဝဲဒၣ်လၢ Radio Karen နီၤ တၢ်ကစီၣ်တကုးဖိနီၤ ဒီးသုမ့ၢ်ကနၣ်ဖဲန့ၣ်ဒီး သုကသ့ၣ်ညါအါထီၣ်ဘၣ်ဃးစ့ၢ်ကီးဒီး အဝဲတၢ်ဂ့ၢ်တၢ်ကျိၤနီၤ တၢ်လဲၤဟဲကဲထီၣ်သးသ့ၣ်တဖၣ်နီၤ ဒီးသုကနၣ်တၢ်ကစီၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် thumbs up နီၤ ဟ့ၣ်ဂံၢ်ဘါနီၤ ဒီးနီၣ်ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဘၣ်ဃးဒီးလၢပပှၤကလုာ်သုးမုၢ်သံၣ်ဘိနီၤ အဝဲသ့ၣ်တဖၣ်တၢ်ဟူးတၢ်ဂဲၤ တၢ်အိၣ်ဆၢထၢၣ်လၢပှၤကလုာ် တၢ်တြီဆၢက့ၤ အပှၤကလုာ်လၢတၢ်ဆီၣ်တံၢ်မၤနၢၤနီၤ ဒ်သိးအဝဲသ့ၣ်ကသ့ၣ်ညါထွဲနီၤ ပပှၤကလုာ်တၢ်ဟူးတၢ်ဂဲၤခဲလၢာ် ဒီးအဝဲသ့ၣ်ကအိၣ်ဒီးတၢ်ဆီၣ်ထွဲမၤစၢၤနီၤ ဒီးနီၣ်ဟ့ၣ်ခီနီၤ ကွဲးလီၤသု comment သုတၢ်ထံၣ်သုတၢ်ပဲာ်ထံနီၤဖးလၢတၢ်ဂီၤမူနီၤ လၢတၢ်ကစီၣ်တဘ့ၣ်အဖီလာ်န့ၣ်လီၤနီၤ. ဒီးခဲအံၤသုနုာ်လီၤကနၣ်သ့လံနီၤ. တလုာ်ကီၢ်စဲၣ် ကၠဲၣ်ထိၣ်ကီၢ်ဆၣ် မုၢ်ပလ့ၤကျဲမုၢ်ပူၤ တနံၤဖဲလါမၢ်ၡး 31 သီနံၤ ဂီၤခီဆၢကတီၢ် KNLA သုးပာ်ဖှိၣ်ထီၣ်သးကရူၢ်သ့ၣ်တဖၣ်ဒီး သုးကီၣ်ကးအပှၤသ့ၣ်တဖၣ် တၢ်ခးကဲထီၣ်လိာ်သးအဃိ သုးကီၣ်ကးအပှၤသံဝဲဒၣ်ဃုဂၤအဂ့ၢ်န့ၣ် KNU တကပၤ ပာ်ဂၢၢ်ပာ်ကျၢၤတဲဝဲဒၣ်န့ၣ်လီၤ. သုးကီၣ်ကးလၢအအိၣ်ဖဲ မုၢ်ပလ့ၤကျဲ လၢအိၣ်ခိးတြဲၤသုးရ့ၣ်ဖဲန့ၣ် KNLA ပာ်ဖှိၣ်ထီၣ်သးသုးကရူၢ်သ့ၣ်တဖၣ် တဂီၤ 5 နၣ်ရံၣ်ဘျဲၣ်အဆၢကတီၢ် တၢ်ဒုးကဲထီၣ်လိာ်သးအဖီခိၣ် လၢသုးကီၣ်ကးတကပၤသံဝဲဒၣ်ဃုဂၤဒီး ဘၣ်ဒိဝဲဒၣ်ခံဂၤဝံၤ မ့မ့ၢ်လၢ KNLA သုးပာ်ဖှိၣ်ထီၣ်သးကရူၢ်တကပၤ သံဝဲဒၣ်တဂၤအဂ့ၢ်န့ၣ် KNU ဒူတထူၣ်ကီၢ်ရ့ၣ် ပှၤဘၣ်မူဘၣ်ဒါတဂၤ တဲဝဲဒၣ်ဒ်အံၤန့ၣ်လီၤ. ခြောက်ယောက်သေတယ်၊ စစ်ကောင်စီက ခြောက်ယောက်သေတယ်။ ဒီမနက် 5 နာရီခွဲမှာ၊ အဲဒီမှာ နှစ်ယောက်ဒဏ်ရာရတယ်။ ခုက ဘာဒဏ်ရာလဲ နီးပါ။ ဘာထက်လဲက ဟိုတခါလဲ ဟိုတခါလဲ တစ်ယောက်က ဖြစ်ချတယ်ပါ။ အခုကလူ မှာ စိုက်ထုတ်ပါနော်၊ တစ်ယောက်ကလည်း ဝိုင်းကြောင်တယ်ပါ။ ဟိုနော် သိတယ်ပါ။ လူ မဟုတ်ဘူးလေ ခေါ်ပါနော်။ ဟို PTA က ဘာလို့ ဘောင်းခေါ်နော် သိတယ်ပါ။ ဘာကဲတော့ ဟိုတခါလဲ လူ ကမစိုက်ခေါ်ပါနော်၊ မခုပ်လို့လေ။ တၢ်ခးကဲထီၣ်လိာ်သး အမံးနံး 40 ဘျဲၣ်အကတီၢ်ပူၤ လၢသုးကီၣ်ကးတကပၤ ခးလီၤနါစိၤဝဲဒၣ်ကျိဖးဒိၣ်သ့ၣ်တဖၣ်အဃိ ပှၤကမျၢၢ်ခံဂၤ ဘၣ်ဒိဘၣ်ထံးစ့ၢ်ကီးဝဲဒၣ်အဂ့ၢ်န့ၣ် ပှၤလီၢ်ကဝီၤဖိတဖၣ်တဲဝဲဒၣ်န့ၣ်လီၤ. ဒ်န့ၣ်အသိး ဖဲအပူၤကွံာ်လါမၢ်ၡး 29 သီနံၤန့ၣ် ဒူတထူၣ်ဘံလ့ကျဲမုၢ် ရွှေရောင်ပြသဝီအဘူး ကျဲမုၢ်ဒီတတီၤဝဲန့ၣ် ကမျၢၢ်လၢအဟးထီၣ်လံၤလိၤသ့ၣ်တဖၣ် ခီဖျိလၢသုးကီၣ်ကးတကပၤ ခးနါစိၤဝဲဒၣ်ကျိအဃိ ဖိသၣ်လၢအမ့ၢ်ဝဲဒၣ် မောင်ကြယ်ဇင်မင်း လၢအသးနံၣ်အိၣ်ဝဲဒၣ် 6 နံၣ်တဂၤဒီး မောင်ညီညီဇော် လၢအသးနံၣ်အိၣ်ဝဲဒၣ် 9 နံၣ်ခံဂၤအံၤ ဘၣ်ဝဲဒၣ်ကျိဒီးသံဝဲဒၣ်အဂ့ၢ်န့ၣ် ပှၤလီၢ်ကဝီၤဖိပာ်ဂၢၢ်ပာ်ကျၢၤတဲဝဲဒၣ်န့ၣ်လီၤ. တၢ်လၢပတဲပၠးသုဒုးသုကနၣ်ဝံၤလံနီၤ, ဒီးတၢ်လၢပဒုးကနၣ်သု ဘၣ်ဃးဒီးလၢသုးက့တၢနီၤ ဟီၣ်ကဝီၤနီၤ ဝဲတၢ်သံတၢ်ပှၢ်နီၤ လၢဟဲအိၣ်ထီၣ်သးနီၤ လၢပယီၤသုးမုၢ်ဒိၣ်ဒီး ပပှၤကညီ ဘၣ်မနုၤလဲၣ်နီၤ ခီဖျိလၢပယီၤသ့ၣ်တဖၣ်န့ၣ်ဒီး တၢ်ပာ်လုၢ်ပာ်ပှ့ၤ တၢ်ပာ်လံာ်ပာ်ကဲ ပပှၤကညီခိၣ်နၢ် လၢအထုးထီၣ်ဝဲဒၣ် တၢ်သိၣ်တၢ်သီလၢ လံာ်လဲၢ်သ့ၣ်တဖၣ်လၢပယီၤကဘၣ်အိၣ်လၢအလီၢ်ဘၣ် ပယီၤကဘၣ်အိၣ်လၢအနီၢ်ကစၢ်လီၢ်နီၤ, ခီဖျိလၢအဝဲသ့ၣ်တၢ်ပာ်လုၢ်ပာ်ပှ့ၤတအိၣ်ဘၣ် တၢ်လဲၤတလၢက့ၤတလၢအဃိန့ၣ်နီၤ အဝဲန့ၣ်ဒီးတၢ်ဒုးကဲထီၣ်ဝဲဒၣ်နီၤ, တၢ်လၢပယီၤသ့ၣ်တဖၣ်န့ၣ်ဒီး သုတယၤဘၣ်လီၤနီၤ, အဝဲသ့ၣ်အခိၣ်နၢ်မၢလီၤအဝဲသ့ၣ်လၢကဘၣ်မၤထွဲ ကဘၣ်ထီဒါဝဲဒၣ်ပှၤကိးဒံနီၢ်ဒဲး ကဘၣ်ထီဒါဝဲဒၣ်ပှၤကိးကလုာ်ဒဲးအဃိန့ၣ်နီၤ, အဝဲသ့ၣ်လၢတၢ်ထီဒါအဃိန့ၣ်ဒီးတၢ်ဒုးကဲထီၣ် ဒီး ခီဖျိတၢ်ဒုးကဲထီၣ်အဃိဒီး တၢ်သံတၢ်ပှၢ်အိၣ်စ့ၢ်ကီးဝဲဒၣ်ခံကပၤလၢာ်နီၤ, လၢခံလၢပဝဲပှၤကညီသုးမုၢ်ဒိၣ်တကပၤနီၤ, အဝဲသးသမူတဖျၢၣ်စ့ၢ်ကီးဘၣ်ဟးထီၣ်ဝဲဒၣ်နီၤ လၢသုးပာ်ဖှိၣ်နီၤ, အဃိန့ၣ်ဒုးဒီး မ့ၢ်စ့ၢ်ကီးတၢ်သူၣ်အုးသးအုးနီၤ, တၢ်သူၣ်တမုာ်သးတမုာ်လၢဟံၣ်ဖိဃီဖိ လၢအိၣ်လီၤတဲာ်သ့ၣ်တဖၣ်န့ၣ်လီၤနီၤ. ဒီးတၢ်လၢပဒုးနၢ်ဟူသုဝဲန့ၣ်နီၤ, ကနၣ်မ့ၢ်ဝံၤန့ၣ်နီၤ thumbs up နီၤ, အဝဲအံၤနီၤ ဟ့ၣ်ဂံၢ်ဘါပပှၤကလုာ်နီၤ, ဆီၣ်ထွဲမၤစၢၤပပှၤကလုာ်နီၤ, ဒီး အဝဲနီၤဟ့ၣ်ခီဒုးနၢ်စ့ၢ်ကီးပှၤလၢသုခိၣ်သုဃၢၤနီၤ, အဝဲအံၤမ့ၢ်စ့ၢ်ကီးတၢ်တခါလၢ ကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပပှၤကလုာ် သုးမုၢ်သံၣ်ဘိနီၤ, ဘၣ်မနုၤလဲၣ်နီၤ ဒ်တဲတ့ၢ်သုအသိးလီၤ. တၢ်ဂီၤမူလၢ ပပာ်လီၤန့ၣ်နီၤ, အဝဲတၢ်ဂီၤန့ၣ်မ့ၢ်အိၣ်န့ၣ်ဒီး ကကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢ ပပှၤကလုာ်သုးမုၢ်သံၣ်ဘိနီၤ, ဒီးပမၤလံနီၤ, ပမၤဝဲဒၣ်ဝံၤတနီၤလံနီၤ, အဝဲ တၢ်ဆီၣ်ထွဲမၤစၢၤသ့ၣ်တဖၣ်ပဆၢလံနီၤ, ဘၣ်ဆၣ်ဒီးနီၤ အဝဲခါဆူညါန့ၣ်ဒီး ပကဘၣ်မၤဒံးဒီဒူၣ်ဒံးနီၤ, အဃိန့ၣ်ဒီး ဆၢမုၢ်လၢ်လၢသုကဟ့ၣ်ဂံၢ်ဘါနီၤ, အဝဲန့ၣ်ဒီးကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပပှၤကလုာ်သုးမုၢ်သံၣ်ဘိလၢအလိၣ်ဝဲဒၣ်တၢ်မၤစၢၤလၢအိၣ်ဝဲဒၣ်တၢ်မဲာ်ညါသ့ၣ်တဖၣ်န့ၣ်လီၤနီၤ. အဝဲအံၤနီၤ တၢ်ကစီၣ်တနံၤညါကမ့ၢ်ဒၣ်ပှဲၤလီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤအီၤကဲပူၤဒုၣ်ပူၤဒါ, သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုမၤလၢပှဲၤက့ၤန့ၢ်သုတၢ်မိၣ်န့ၢ်သးလီတၢ်လိၣ်တဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.